တခါပကွၢ်ဘၣ်မၤမတၤလဲၣ်. နီၢ် ပတဲလၢပှၤကညီတကဲနီၢ်, လၢပမၤတၢ်တဂီၤညါအံၤန့ၣ်နီၢ်, တမ့ၢ်ဒ်အဂၤဘၣ်နီၢ်, ပဘှီးက့ၤညၣ်ဖိ, ပအနိလါက့ၤညၣ်ဖိနီၢ်, ဖဲတၢ်လီၢ်ဖဲတကဝီၤလီၤ. နီၢ် ဟဲကဲန့ၣ်, ပကစၢၢ်ဒီးပျံၤတဘိနီၢ်, ပကအနိလါတုၤဖဲအံၤ, လၢထးအီၣ်ပၤန့ၣ်တုၤဖဲအံၤလီၤနီၢ်, ပမၤဖဲလီၤ. နီၢ် ပဘၣ်အိၣ်ဒီးဖံထံ, နီၢ် ပကဘၣ်ကဲသးဘၣ်လုၢ်ထီၣ်တၢ်, နီၢ် ဒ်သိးလၢ တၢ်လီၢ်တလိၣ်န့ၣ် ညၣ်ဖိပမၤတန့ၢ်ဘၣ်. မ့ၢ်လီၤလၢလါဒီးအီၣ်န့ၢ်, မ့ၢ်ထီၣ်ဆူထါအီၣ်န့ၢ်မး, လၢတၢ်တလိၣ်န့ၣ် မၤတန့ၢ်လၢၤဘၣ်နီၢ်. အဃိန့ၣ် ကးဒိတန့ၢ်ဘၣ်, တခွဲးအီၣ်ထံ တခွဲးတန့ၢ်လၢၤဘၣ်နီၢ်. အဃိပလုၢ်ထီၣ်တၢ်တဂီၤညါအံၤ, နီၢ် လၢပှၤအီစံဂၤကဲဂၤကဲဂၤကဲန့ၣ်, အကဲပလုၢ်ပလၢ်, နီၢ် ပှၤသးပှၢ်တဲကဲပလုၢ်ပလၢ်မး, ကဲပတၢ်ဘူၣ်တၢ်ဘါတခါလၢ ပုၢ်ဖိဝဲၢ်ဖိလၢ ဘါတၢ်တပၤန့ၣ်နီၢ်. အဃိန့ၣ် စံတကုၢ်န့ၣ် ပကဘၣ်အီၤဖဲဒ်အလၢ, နီၢ် ဘၣ်အီၤဒ်အလၢ မ့ၢ်တလၢဘၣ်န့ၣ် တဂ့ၤထီၣ်က့ၤဘၣ်. အဃိန့ၣ် စံတကုၢ်န့ၣ် ဘၣ်အီၤဒ်အလၢအီၤ. အဃိန့ၣ် ဒ်သိးလၢပဖိပလံၤခါဆူညါဒီး ကသ့ၣ်ညါက့ၤဝဲဒၣ် အိ ပမိၢ်ပပၢ်လၢညါမၤဂုာ်ပှၤကအံၤ ပမိၢ်ပပၢ်လၢအလၢ်ဒ်အံၤ, မ့တမ့ၢ်ဘၣ် ကံထီၣ်ကံထီၣ်ဘျီန့ၣ် စးဖံနီၣ်ဂ့ၤအလုၢ်အလၢ်ကၠီလီၤ ဖိသၣ်ဖိန့ၣ်. အဃိန့ၣ်န့ၣ် အကဲထီၣ်တၢ်သ့ၣ်နီၣ်ထီၣ်ဂ့ၤတခါ လၢပဂီၢ်, ဒီးလၢတဂီၤညါအံၤန့ၣ် ပမၤအံၤန့ၣ် မ့ၢ်ဝံၤဘျီန့ၣ်ဝံၤလီၤ. မ့ၢ်ဝံၤဘျီန့ၣ် အိၣ်က့ၤလၢပကဘၣ်ဂဲၤက့ၤကံလၤမတၤန့ၣ်နီၤ, ဒီးခဲမဟါဒီးတဝီၤဒီး, ခဲမဟါတဝီၤဒီးန့ၣ် ပဟဲၣ်ကထိလီၤနီၤ. အဃိန့ၣ်တဂီၤညါအံၤန့ၣ် ကဲဝၤလီၤကထိမး, နီၢ် ထံထံဝၤလီၤကထိန့ၣ် ဘၣ်လၢဝၤထံပဲၣ်, ဘၣ်ဆၣ်ဒီးန့ၣ် မ့ၢ်ယိၤဘီတီန့ၣ် ပအိၣ်ဖှိၣ်ပတဲလိာ်သးန့ၣ် မၤလၢဝၤထံ 11 နီၤ. အဃိန့ၣ် ဆၢညါကဲဆူညါခီဟ့ၣ်လၢအိၣ်ဆူၣ်အိၣ်ချ့ အိၣ်မူဆိးဘၢဘ့ၣ် မ့ၢ်ကုဖှံမၤမူအီၣ်ဝံၣ်လဲၤကဲက့ၤတုၤ, တုၤတကီၢ်တၢ်ကီ တုၤတကီၢ်တၢ်ခဲ တုၤတကီၢ်တၢ်ကၠိ တုၤတကီၢ်တၢ်ဆါ, လဲၤဘၣ်တၢ်ဟိလီၤဟိက့ၤဘၣ်တၢ်လီၤပျီ စံးက့ၤကွၢ်ကၠီ ထိကၠီညါကၠီ, ကစၢ်ဟီၣ်ခိၣ်ကစၢ်ကဖံ ကစၢ်ထံထၣ်ကစၢ်ထံထံ ကစၢ်လၢမူကစၢ်လၢဟီၣ် အံးသဂၢၢ်ကွၢ်သဂၢၢ်ကွၢ်သဂၢၢ်ကွၢ်ကၠီဆဲ ဆူညါခီဟ့ၣ်လၢအံးဂ့ၤထီၣ်က့ၤဝါထီၣ်က့ၤတၢ် ဒီးဟံၣ်ဒီးဃီ အိၣ်မူဆိးပၢဘ့ၣ်မူကုဖှံ မၤမူအီၣ်ဝံၣ်လဲၤကဲက့ၤတုၤ မုၢ်ဂဲၤထီၣ်ဒီးကိးဒံကိးဂၤ အိၣ်ဂ့ၤဒၢဃီ အိၣ်ဂ့ၤဒၢကီၢ် အိၣ်ဂ့ၤဒၢစုလီၢ် အိၣ်ဂ့ၤဒၢကီၢ် အိၣ်ဂ့ၤဒၢကိၣ် အိၣ်ဂ့ၤဒၢဂ့ၤယါ အိၣ်ဂ့ၤဒၢဘျုး အိၣ်ဂ့ၤဒၢတၢ်ကၤ အိၣ်ဂ့ၤဒၢတၢ် ဆူညါခီဂ့ၤထီၣ်က့ၤဝါထီၣ်က့ၤ လဲၤထီၣ်က့ၤထီထီၣ်က့ၤ မၤတၢ်ဘူမၤတၢ်ကဲ မၤတၢ်သူတဝံသူတဝီ သူတတူၢ်ဖျဲး သူတဟးဆှဲး သူတလီၤစံၣ် သူတလီၤလုၢ် ဂ့ၤလၢနံၤကၠီကွၢ်ကၠီ ထိကၠီမၠါကၠီ ထိလိန့ၣ်လိ ထိဘုမုၢ်န့ၣ်ဘုမုၢ် ထိဘုဖီန့ၣ်ဘုဖီ ထိပနံၤန့ၣ်ပနံၤ ထိတၢ်ကၤန့ၣ်တၢ်ကၤ ကိးဒံကိးဂၤ မၤစုစ့ၣ်အီၣ်ဘၣ် မၤစုထွဲအီၣ်ဘၣ် မၤစုပူၤအီၣ်ဘၣ် မၤစု ကစၢ်ထံထံ ကစၢ်မုာ်မုာ် ကစၢ်မုာ်ထီ ကစၢ်ထံလီၢ်ကစၢ်ကီၢ်ပူၤ အံးစၢၤကွၢ်စၢၤ ယိၣ်ကီးတီ ဖိဒိၣ်မံလၢလုၢ်အီၣ်နၤလုၢ်အီၣ်နၤ ဘၣ်အံးစၢၤဘၣ်ကွၢ်စၢၤ ဘၣ်ထိစၢၤဘၣ်မ့ၢ်စၢၤ လီၢ်က့ၤ လဲၤထီၣ်က့ၤ ထီထီၣ်က့ၤ ညၣ်ဖိအါထီၣ်က့ၤ ဂီၤထီၣ်က့ၤ မူထီၣ်က့ၤ ပြဲထီၣ်က့ၤတက့ၢ်. အိၣ်လၢထါ က့ၤလီၤအိၣ်လၢလါက့ၤထီၣ်အိၣ်လၢ က့ၤလီၤထီၣ်က့ၤ ပြဲထီၣ်က့ၤ ထီၣ်လၢ အီၣ်နၤထီၣ်က့ၤဖးဘၣ်ကအီၣ်နၤ က့ၤအိၣ်ဖှိၣ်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  မူထီၣ်က့ၤ ပြဲထီၣ်က့ၤ ဒုၣ်ထီၣ်က့ၤ ဖိထီၣ်က့ၤ ဟဲလၢဒုးဖးကူပှၤကညီ အိၣ်ဖှိၣ်ဖီကီၢ် မူကူဖှံတၢ် လၢမူက့ၤမူအီၤ လၢကဲက့ၤက့ၤကိးဒံကိးဂၤ လၢအိၣ်က့ၤဒၢဃီ အိၣ်က့ၤဒၢကီၢ် အိၣ်က့ၤဒၢစုလီၢ် အိၣ်က့ၤဒၢကီၢ်ခိၣ် အိၣ်က့ၤဒၢပနံၤ အိၣ်က့ၤဒၢတၢ်ကၤ အိၣ်က့ၤဒၢ မဲာ်ညါနါက့ၤ ဂ့ၤထီၣ်က့ၤဝါထီၣ်က့ၤ